Video. ကွၢ်လၢဖဲအံၤ, ကွၢ်လၢဖဲအံၤန့ၣ် ပအဲၣ်ဒိးက့ၤလၢဟံၣ် ပဘါယွၤဝံၤဘျီဃီ ပတက့ၤ, တက့ၤဘၣ်ဒ်လၢဟံၣ်, ပဟဲကွၢ်ထံမး ဘၣ်န့ၣ် တၢ်သးခုကစီၣ်နီၤ တၢ်ဆိၣ်ဂ့ၤလီၤ. ပထံၣ်ဟဲက့ၤလီၤန့ၣ် ကဟဲက့ၤလီၤဆဲးန့ၣ်လဲၤမးနီၤ. အခဲအံၤန့ၣ် လီၤဒံးဝဲတပ့ၤနၤလဲၤမးဒံးလီၤ. တၢ်မၤကဖဲက့ၤခါတုၤလၢတၢ်သူသူဂၤန့ၣ်မး, အခါက့ၤလီၤအါထီၣ်ကအိၣ်တပ့ၤန့ၣ်, နကွၢ်နပၢ်, နပၢ်က့ၤလၢန့ၣ်ညီမး ခဲထံအိၣ်လၢအသးလီၤစဲ, နာ်က့မ့ၢ်က့ၤလၢမဲာ်ညါတစဲး ထံကတုၤလၢအခိၣ်သးခံမး, ထံကလူအီၤလီၤ. ဘၣ်အယီၢ်ထံမ့ၢ်သ့န့ၣ် အထီၣ်ဖီမး. သရၣ်မရံၡါမုၢ်ထံခဲတၢ်ကအိၣ်က့ၤလၢအခီၣ်လ့ၢ်ခိၣ်ဘၣ်သ့ၣ်နီၤ, ခဲထံကအိၣ်လၢအခီၣ်လ့ၢ်ခိၣ်ဘၣ်ယၤ, အကံၣ်ဒုၣ်အကံၣ်ဒုၣ်ဘၣ်. လၢဘါယွၤဝံၤက့ၤ, တက့ၤအိၣ်ဘၣ်ဒ်လၢဟံၣ်ဒံး, တက့ၤဘၣ်ဒ်ဟံၣ်ဘၣ်, ယမဲာ်သၣ်ဘၣ်လၢတဘျါဒံးဘၣ်. ယလဲၤပှ့ၤဒ်သးခံဖျၢၣ်, ယတၢ်ကျးခုၣ်ယမဲာ်သၣ်, ကဲသးယမဲာ်သၣ်နမ့ၢ်ကအညီမး, ယူၤဖိကျါလဲၤအီၣ်ယတၢ်လဲၤ, အဘှါလ့အပှဲၤ, လဲၤအ့ၣ်ဃဲဒ်သိးယူၤဘၣ်, ယမဲာ်သၣ်, အဘှါတဘံထီၣ်ဒီဘ့ၣ် ဘၣ်အိၣ်နဲနၤန့ၣ် တဘၣ်မုၢ်လၢ်ဒံးတဂ့ၤ ဟဲက့ၤဃီလံ, နဲနဟံၣ်ဝဲန့ၣ် ထံထီၣ်ဖးအါဒံးလီၤ. ဘၣ်စီၣ်ဂၤန့ၣ် ယတထံၣ်ဘၣ် ကလီၤဘျါတုၤလၢနခိၣ်သးဃံမး, ယကိညၣ်အန့ၣ်တၢ်ဂၤဟဲဖျါထီၣ်က့ၤလံ, အဝဲဒဲးတဖျၢၣ်, ကလီၤခံပျၢ်တအိၣ်ဘၣ်နီၤ, နကအိၣ်တပျၢ်ဘျဲၣ်, လၢမၤက့ၤ, အဃိသတးန့ၣ် ပှၤဘၣ်ပျံၤတၢ်, အယထံၣ်က့ၤမးက့ၤလၢအထီကလိဖဲန့ၣ်ဒီး, ပတၢ်က့ၤ, ပတၢ်က့ၤ, ပတၢ်က့ၤကွၢ်ဒီးဟံၣ်တဘျီ, ယပှၤဖိသၣ်ဟနီၣ်ဝဲလၢချံခိၣ်မး, တနီၣ်ဝဲန့ၣ် ပဒိးပချံဂၤတၢ်ခါအံၤလီၤ, အံၤပှၤတ့ထီၣ်လၢယၤယံၤလၢသ့ၣ်, ဟ့ၣ် တၢ်ကနီၤနီၤ, ကယီကယီနီၤ, ဟဲ, ထံ, ထံလီၤနာ်က့လီၤ, အံၤမ့ၢ်ဂၤ, မၤနကလီၤဘၣ်လၢတၢ်ပူၤ, အန့ၣ်တၢ်ကနီၤနီၤ, ပှၤနီၤ ဟးမ့ၢ်ဘၣ်ကျဲနီၤ, ဟဲ ပဟဲက့ၤတုၤလၢ, ပဟဲက့ၤတုၤလၢကရူၢ်ဃုလံ. အဟဲဒီးပှၤချ့, ထဲက့ၤလီၤလံဝဲန့ၣ်, ပှၤပကက့ၤပခီလီၤနၤ တၢ်ဘျီဖိနီၤ, ယ့ နက့ၤရှဲတုၤလၢက့ၤ, အမငါဧၢ, နက့ၤဆိလၢယအိၣ်မ့ၢ်နလဲၤဆိဘျီ, အဲ ဘၣ်နၤဒၣ်က့ၤပိာ်အခံ, အဲ ဟဲက့ၤပိာ်ဆိယၤနီၤ, အဲ ဘၣ်, မ့ၢ်လဲၤလဲၤလၢကီး, ကဘီယူၤတဘ့ၣ်ဒီးတၢ်ကလဲၤလၢပျဲ, အဖုဧၢ, ဘၣ်န့ၣ်နထံတအိၣ်လၢဒဲး, ပှၤရှဲတၢ်ဖိ ပှၤရှဲတၢ်ဖိ, အဲ ဟဲက့ၤတုၤဟံၣ်ခဲအံၤလီၤ, ဟဲက့ၤမၤမးက့ၤမုၢ်ဃုနံၤတဘျီ, ဟဲက့ၤလၢဟံၣ်, ဟဲက့ၤတုၤလၢဟံၣ်လံ, မ့ၢ်ပဘၣ်ကူထံနီၤ ပဟဲက့ၤတုၤလၢဟံၣ်, လၢဟံၣ်လီၢ်ခံဘၣ် ယသးက့ၤလၢဟံၣ်လီၢ်ခံဘၣ်, နာ်က့ယဘၣ်စံးလီၤ, ဟါ ယကွၢ်တၢ်မ့ၢ်ဝံၤယအိၣ်ဖဲဒီး, ထံ ယကွၢ်ထံတၢ်အိၣ်သးထံမ့ၢ်လီၤတံၢ်တစဲးဘၣ်ဒီး, ထံကလီၤသီတဝီသ့ၣ်ညါဘၣ် မ့ၢ်လီၤသီတဝီပဃ့ဒီး, တသ့ၣ်ညါဘၣ်မး, ဖီဒံးဘၣ်အိးထီၣ်သီဖဲတဖျၢၣ်ဒံး, ပသီအံၤ တၢ်မုၢ်တၢ်ဘိခါသံခဲနၤ, ယဘၣ်ယတၢ်က့ၤအီၣ်ဒီးတီဖဲတဖျၢၣ်, နခးဂၤတကထွဲမး တကထွဲန့ၣ်, တၢ်ဘျးဂၤန့ၣ် ဟဲနုာ်လီၤဝဲ ဟဲဃုတၢ်သ့ဒံး. တီအံၤဘိ, တီအါနီၤ, ဘၣ်ယကစံးလီၤလၢနီၤ ဖီၣ်ကးန့ၢ်အခါယကစံးလီၤ, အ့ ချိၣ်ဧါ ဘၣ်ထံၣ်ပူၤတုၤကလဲၤဝဲနုာ်လၢဒဲပူၤလီၤ. အန့ၣ်, ထံ, ကူညါလၢထဲ, နအံၤ, ခဲန့ၣ် အံၤဘၣ်ဘၣ်နီၢ်ဃီဒၣ်ဘံ, ဘျီဒီး ယကက့ၤထီၣ်လၢခဲမုၢ်ဆါကဲ ခဲမုၢ်ဆါကဲလီၤနီၤ, ဒီး, တၢ်ဘျုးတၢ်ဖှိၣ်နီၤနီၤဒဲး ယကစံးလီၤဖဲ, ဖဲခါထံဘူဒံးတစဲး, အံၤ တၢ်မနုၤခါလီၤ, အံၤ, တၢ်နဲအုၣ်တံၢ်တၢ်မနုၤလီၤ, တၢ်ကံးညာ်, တၢ်ကံးညာ်ကတံၢ်အခါဒ်ဘၣ်ခွဲပျီလၢ်ဒီးတစဲး, ညၣ်ဖိဧါ တၢ်မနုၤအုၣ်တံၢ်ဧါ တၢ်မနုၤ, တၢ်မနုၤခါလီၤ, ခီလံ, အစံးဘၣ်အတၢ်မူ, ယူၢ်ခီ, ခီတံၢ်မူ, န့ၣ်န့ၣ်န့ၣ်, ခိၣ်ချၢတၢ်ဘၣ်အဲၣ်ဖဲ, ကဒီးထီၣ်ခီဖံဒီး, ဘၣ်တၢ်ဘျုးတၢ်ဖှိၣ်နီၤ, တၢ်နဲအုၣ်တံၢ်လီၤ. တၢ်မနုၤလီၤ ဘၣ်တၢ်ခါဒ် ထံခါဒ်ဘၣ်ဖဲလၢ်, ဖီကိးဂၤစံးကွၢ်လၢခိၣ်ဂၤယၤ, အယၤထီၣ်ဖီ, ထီၣ်ဖီအံၤ ထံအိၣ်တ့ၢ်ထီကးဖဲယၤမးကပသ့ဒီး, စကွဲခိၣ်ဝဲလၢဟးဂီၤလၢာ်လံ, ထံဒၢဂၤတၢ်လၢက့ၤပူၤပှၢ်ထီၣ်လၢာ်လံအသး တၢ်ခါအံၤတမ့ၢ်သ့ဘၣ်ဝဲဒၣ် နအုၣ်ဧါ, ပှၤလၢယခိၣ်ကျါ, ပှၤလၢခိၣ်ကျါထီၣ်ဖီ, ထီၣ်ဖီလၢနတဘ့ၣ်လၢနတဘ့ၣ်. တခါန့ၣ် ယံာ်ပာ်ညီ ပတၢ်က့ၤမၤဒီးထံတၢ်ဒၢထံ, အံၤပှၤလၢထံ, ထံမးကဲထံ, မးကဲထံထီၣ်လီၤန့ၣ်ထီၣ်ဒီး, ထံထီၣ်မးကဲတုၤဖဲနီၤ, ထံထီၣ်တုၤဖဲ ထံထီၣ်မးကဲကတၢၢ်, ပှၤလၢအခိၣ်ကျါအထီၣ်ဖီဘျီ, ပတီၢ်ထီၣ်ဖိတၢ်လံအစပွဲပှၤန့ၣ်က့ၤထီၣ်ဖီ, တၢ်ဘျုးတၢ်ဖှိၣ်နီၤနီၤဒဲး, ကလဲၤတၢ်ကျါအံၤထံအိၣ်ကးဝဲ ဘၣ်အၢဘၣ်သီ, ပှၤလၢ, ပှၤလၢ, န့ၣ်မးန့ၣ် ပဂုာ်လီၤက့ၤ, ပာ်ဖးထီၣ်ဖိဒီး နလဲၤထီၣ်ဖီခိၣ်ချံဒီး တၢ်အိၣ်သးခဲန့ၣ် ဟံၣ်ဖိတၢ်အိၣ်သး, အကတုၤတၢ်တကဲ တၢ်လၢအုၣ် တၢ်လၢ, ယဖီကျါလံတၢ်အိၣ်မူ, ဖီထူၣ်ကျါတၢ်အိၣ်မူဟးဂီၤလၢာ် အလူကၠီၣ်ခါထီၣ်ဖီအံၤလံန့ၣ်, အလူကၠီၣ်ပူၤ လၢဟးထီၣ်ဖီအံၤဝဲတၢ်နဲအံၤဝဲ တၢ်ဖိတၢ်လံၤအံၤ တၢ်ဆၢဝံၤလီၤမ့ၢ်နီၤ, ပဟဲက့ၤတုၤလၢ ထံထီၣ်နီၤ, ထံထီၣ်နာ်က့ကိးညါ အတထီၣ်ဝဲဒၣ်, အတထီၣ်တုၤလၢမ့ၣ်အူအိၣ်တၢ်လီၢ်မ့ၢ် တအိၣ်တုၤလၢန့ၣ် ပှၤမၤမ့ၣ်အူအိၣ်တၢ်လီၢ်တၢ်ဝဲ, မ့ၢ်ထီၣ်မ့ၢ်တုၤဒုး ပတၢ်စံးတပျ့ၤ, နကထီၣ်န့ၣ်လၢဟံၣ်န့ၣ် ကအိၣ်ယီၤဒ့လီၤ, အဒ့န့ၣ် ခဲဆဲက့ၤလီၤလံ ခဲက့ၤလီၤတၢ်ဆၢဂ့ၤလီၤဘၣ်နီၤ, အက့ၤက့ၤလၢဘၣ်မၤကဆှဲကဆှဲက့ၤဒၣ်တၢ်ဝဲ, ဒီးတၢ်ဖိတၢ်လံၤ ထံဒုးအသီဘၣ်န့ၣ်ထံဆှံန့ၣ် ခဲအိၣ်ထဲတပံာ်ထံလီၤ, ထဲတပံာ်ထံလီၤအံၤ ပစၢၤခိၣ်လီၤအံၤ, တၢ်ဖိတၢ်လံၤန့ၣ် တၢ်ဖိတၢ်လံၤခဲအံၤ ကက့ၤစိာ်ဒီးလၢကစၢၢ်ခိၣ်အဂီၢ်မး လၢမ့ၢ်က့ၤကစၢၢ်ခိၣ်အံၤ ကမၤအီၣ်ဒၣ်ထံအဂီၢ်ပှ့ၤဃာ်ဒၣ်, ဒီးပတဟးထီၣ်ဖီဝံၤ ပကိညၣ်ဝဲပှၤန့ၣ် ပှၤစဲးကဲးဒိၣ်ဒိၣ်ဒိၣ်ဘၣ် အိၣ်စဲးဖံတခိၣ်ဒီးဟးထီၣ်ဖီန့ၣ်ဝဲဒၣ်, အဝဲသ့ၣ်အထီၣ်ဖီမး ထံဒုးဒီးထီၣ်ဖီဒီးဟဲဆှၢဒၣ်လၢတပၤ, ဟဲလၢတပၤ, ပမၤတံာ်ဃာ် ဒီးကညီခဲလၢာ် ထံတလီၤဒံးဘၣ်, ထံလီၤသံ, တၢ်မ့ၢ်တၢ်ဘျုး, ကဘၣ်မၤကဆှဲမၤက့ၤဒီးတစဲးတစဲး ခါလၢတၢ်ချၢနီၤ ကွၢ်ပယီၤကျါကလုၢ်တီၢ်, ပဘၣ်ပျံၤအီၤ ပဘၣ်ပျံၤ, မၤယံာ်လၢ နဆါခီနာ်က့ အဝဲသ့ၣ်ဟးအီၣ်ဆူၣ်, ထံကါမ့ၢ်ဘၣ် နကအိၣ်သ့မ့ၢ်ကဲ, ကပသ့ဘၣ်ဆၢထၢၣ်ဒံးစၢ် ကဲက့ၤ, အကပၤ, မ်ထံ, ထံတလီၤသံခဲလၢာ်ဝဲဒၣ် ဒ်သိးမီၢ်သးဒီး ကပသ့ယၤမ့ၢ်မုာ်လီၤ, ကပသ့မၤတလၢဆံအီၤနီၤ, အိၣ်မးမၤမၤဒ်န့ၣ်လီၤ, တၢ်ဘၣ်ခိး, ဘၣ်ဆၣ်ဘၣ်လၢပထံအနီၤ ပသံးဝဲပသးခု လၢပဆၢထီၣ်ဘၣ်ပထံက့ၤဒိၣ်လံဝဲ, အထီၣ်လၢယီၤဒ့လံလီၤ, မ်ဘၣ်ဆၣ်ယမိၢ်ကံအဟးတက့ၢ်ဘၣ်ဒဲးလီၤ, အဒဲးခါထီၣ်ဖျုးတဲ, မူဖိတဲ ပှၤအိၣ်လၢပှၤကအိၣ်ဆူမဲာ်ဃီ အိၣ်လၢ, အိၣ်က့ၤသိလါစိလိၤဃီလၢလါစိအံၤဒီး အံၤဒီး မၤတၢ်ထဲလၢန့ၣ်, အမၤတၢ်မ့ၢ်တဂၤ, ဟဲလီၤတဂၤကိးဂၤဒဲးလီၤ တၢ်အိၣ်ကိးနၤ ဟဲမၤတၢ်နၤကိးဂၤဒဲးလီၤ ကိးဒဲးလီၤ. နၢအုၣ်လၢနၢအုၣ်လီၤ နၢရှ့လီၤ နၢရှ့လီၤ. ဟါ အိၣ်တုၤလၢနခီၣ်လ့ၢ်ခိၣ်ဖီခိၣ်နီၤ, ပှၤဒိဒ်လဲၣ် နတၢ်ပျၢ်ထီၣ်, ဒီးနယံၤပသံဒီးအခါဒုးမးကိး, ဒီးကွၢ်မးနဖျါ, ဒီးအသီတဘ့ၣ်, အဘၣ်တီၢ်လီၤန့ၢ်နၤလၢလၢဖီခိၣ်, အအံၤတၢ်နဖျါဆံးပသးဒီး နအိၣ်ကဒါကယံၤယါန့ၣ်, ဝါဘၣ်, နတဲဘၣ် မ့ၢ်ဘၣ်တီၢ်လီၤန့ၢ်နၤလၢဖီခိၣ် အဘၣ်တဲဒ်လဲၣ်. တဲဝဲနဘၣ်တဲပှၤကညီကျိာ်လီၤ, နမ့ၢ်တဲလၢပယီၤကျိာ်ဒီး ပှၤကညီ, ထံၣ်လီၤလံပသးခု. အ့လၢ ဘၣ်ဆၣ်န့ၣ် ခုၣ်တၢ်ဖီမိၢ်, ဘၣ်မၢဟဲလီၤပှဲၤဂၤလီၤ. မုၢ်ဂၤလၢ နတၢ်မၢဟဲအိၣ်ဖှိၣ်အဂီၢ်မ့ၢ် နတၢ်မၢဟဲစိာ်အညါဂၤလီၤ. ဟါ ဆဲန့ၣ်ခါကိးမးလၢ ပယီၤဒ်လၢပတုာ်လၢဒ်အဒဲနီၤ, လၢထီၣ်ထီၣ်ထီၣ် ပဘၣ်, ကငါလၢညါလၢ, ကငါလၢညါ, မ့ၢ်လီၤဘၣ်ကဖီငါငါ, ကၠီဘီမ့ၢ်က့ၤသးယၤမ့ၢ်ဘၣ်ကညါ အဝဲထံလ့ပာ်ခါန့ၣ် ထံဆှံတကဲးနဟူဧါ, လ့ပာ်ခါထံဆှံတကဲးဒံး, ဒ်သိးထံမ့ၢ်ထီၣ်လီၤထဲကျဲဖဲတခါအံၤ, ထံမ့ၢ်ထီၣ်ထဲကျဲဖဲတခါန့ၣ် အဝဲ ယဆိကမိၣ်သးန့ၣ် ထံကဘၣ်ဆှံကဲ ထံဟဲထီၣ်ပူၤဒဲးလံ ထံဟဲက့ၤလီၤပူၤဒဲးလံ တုၤအဂီၢ်အဃိသတးထံဘၣ်အဲၣ်န့ၣ် ကနၣ်တၢ်မဲာ်ညါထံထီတဖျါနီၤ, ထံထီတဖျါ, က့ၤန့ၣ်မၤက့ၤမၤသီန့ၣ် က့ၤလၢညါညါတိၤနီၤ, တိၤဝံၤလံ, အမ့ၢ်တယဲၢ်ဆီလၢတိၤလိၤ ထံထီလီၤဖဲလီၤ, တၢ်လီၤဘျၢၣ်ဖဲ လၢမဲာ်ညါထံ, ယဘၣ်ဘၣ် ပတၢ်လၢသ့ၣ်တၢ်လၢဖျၢၣ် အထံအိၣ်ဒ်န့ၣ်, လၢကး အန့ၣ်ထံလၢကးဝဲန့ၣ်, လၢနလဲၤဘျၢၣ်မးနာ်က့ နဟဲက့ၤဆံးဒီးဝဲနဘၣ်ဒ်လီၤလီၤဒီး မ့ၢ် ထံကၢ်တကဲန့ၣ်, နမၤထံအဲၣ်က့ၤလီၤအါထီၣ်တကဲဘၣ် ဆိကမိၣ်ထံထီၣ်ဒိၣ်တကဲဟီ, ထံက့ၤလီၤအါထီၣ် ထံက့ၤလီၤအါထီၣ် ယတဲပှၤကညီဘၣ်, ထံက့ၤလီၤအါထီၣ်တစဲး, တမ့ၢ်ထံဟဲထီၣ်အါထီၣ်တစဲးဘၣ်, ဟဲက့ၤလၢပလဲၤအိၣ်အလီၢ်, နဒိၣ်တၢ်ဂီၤန့ၣ်, တဘိယဂီၤတက့ၢ်အီၤ, အဒိၣ်မးန့ၣ်ယီၤ, ဟါလၢထံကျါလၢ, ဟါလၢထံကျါလၢ, ဝဲန့ၣ်နလီၢ်ခံခါန့ၣ် တၢ်စံးယၤသ့ၣ်, တၢ်စံး, တညါမးန့ၣ်, တညါဟဲမ့ၢ်တၢ်လၢနလီၢ်ခံခါကဘၣ်မ့ၢ်တၢ်စံးလၢ, ကဘၣ်မ့ၢ်တၢ်စံးလၢတညါ, ပမ့ၢ်ကတၢ်တ့ၢ်ခံကဲဖီကဲ, ကဲသးပတ့ၢ်ယဲၢ်ခီလၢပှၤတၢ်မူလၢဟီ, ကဲသးပတ့ၢ်ဘီမတၤဘၣ်, ထံဟဲက့ၤလီၤဘီဒ်တလိၣ်လၢ ပှၤန့ၣ်ခါခဲမုၢ်ဆ့ၣ်ဘဲသ့ၣ်န့ၣ်, ပှၤလဲၤမ့ၢ်ကပတဲနဟဲက့ၤစိာ်တၢ်စံးတစဲး တၢ်ခးပတီၢ်ပခးက့ၤအီၤဘၣ်စီၤဘီခးပဆွံက့ၤမး, ယတသ့ၣ်ညါယမ့ၢ်ကိးတၢ် ယတသ့ၣ်ညါတၢ်ဒိၣ်ဒိၣ်, ဘီန့ၣ်ပဘၣ်လူၤထဲ နမၤအိၣ်ထီၣ် နမၤအိၣ်ထီၣ်တီၢ်ဝံၤမး နမၤခါနုာ်န့ၣ်မး, ဒီးပအိၣ်ထီၣ်မးန့ၣ် တန့ၣ်ဘၣ် ယက့ၤပ့ၤ, တၢ်လီၤဘျၢၣ် ဖဲတၢ်လီၤဘျၢၣ်တၢ်သီ မၤတတဲာ်တၢ်တဂ့ၤ, မၤတတဲာ်ဘၣ်, တၢ်သီန့ၣ်ဘၣ်, ပှၤဘီမုၢ်, ပှၤလဲၤဘၣ်လၢခါအံၤတံၢ်လဲၣ် ဒီနံၣ်ဘၣ်တံၢ်လၢ ပှၤလဲၤဘၣ်တံၢ်ဂ့ၤဒ်နီၤ, ဘၣ်နကဟံးတၢ်ညါတ့ခါတဘျီဃီ, ယဘၣ်ဟဲပဲယူၤတၢ်နၤတဘျီ အတၢ်ထီၣ်တမး, ဟဲက့ၤအီၤလၢအံၤန့ၣ်, ဒီးနဲန့ၣ်ဟံးနက့ၤဘၣ် ပဝဲပဟံးပတၢ်က့ၤမၤမနီၣ်ဘၣ်, ယကသံကွၢ်လီၤကနၤ နက့ၤမၤမနီၣ်ဘၣ်, ထီမုၢ်ဂၤခံဂၤနီၤ, ဟးအ့ၣ်လိာ်နသးလၢထံကျါတဂ့ၤနီၤယီၤ, လၢယၤ, နညၣ်ဖိတဘ့ၣ်န့ၣ် နညၣ်ဖိတဘ့ၣ်, ပတီပာ်မး, တီအိၣ်လၢယဟီ လၢပစိာ်ဒီးဝဲပတၢ်က့ၤအိးထီၣ်, တနၤမဲာ်တၢ်န့ၣ်, ပှၤမၢကီးက့ၤ, ယစုတကြၢးဘၣ် ယစု, ယစိာ်ခံခါခံခါဘၣ်ဟးတသ့ခဲဆံခဲခဲ, ဘၣ်ဒိလၢအခိၣ်ဃံ, ဒိဘၣ်လၢအယီၤဂ့ၤတဘီ, ဒိလၢလံထီၣ်ခုးလီၤနီၤ လၢတၢ်အံၤဘၣ်စိာ်ဝဲဒိထီၣ်လီၤလံ, ဒိလၢနကံ, ဒိထီၣ်ထီၣ်လီၤ, ထံခါဆံထီၣ်နီၤ, ဘၣ်လၢဂၤဒူပူၤမ့ၢ်ထံဆံထီၣ်မ့ၢ်တဆံထီၣ်, ယဲနကွၢ်သးဖိဘၣ်ဘၣ်ဟဲက့ၤဃ့ၢ်ဒီးတုၤလၢခဲခါမ့ၢ်ပသ့ဧါ, ဘၣ်ထံဖျၢၣ်ဟါလၢပျၢၤ, ထံဖျၢၣ်, ထံဖျၢၣ်ဟါလၢပျၢၤ, အအိၣ်လၢဟံၣ်မဲာ်ညါန့ၣ်ထံထံ, တမ့ၢ်, လၢပျၢၤ, တမုာ်လီၤ, လၢဟံၣ်မဲာ်ညါ, အဝဲဒ်လၢပန့ၣ်ဟီ, အဝဲန့ၣ်အထီၣ်ထီထီဒိၣ်မး, အဝဲန့ၣ် အဟးဝဲမ့ၢ်မးမ့ၢ်လီၤ, တနူဒီးကူထံလီၤ, ယဆါဒီးကူထံလီၤ, ယဆါဒီးကူထံလီၤ. ယမ့ၢ်က့ၤဝဲန့ၣ်ဖဲဘၣ်တၢ်န့ၣ်, ယဆါထဲက့ၤလီၤအါလီၤ, ယဆၢက့ၤလီၤကညါတူၢ်လီၤ, ဘၣ်ခိၣ်ခီနီၤခီဘံက့ၤ, ဘၣ်ခိၣ်ခီနီၤခီဘံက့ၤ. ကၠီနီၤ, လီၤမ့ၢ်ကၠီမနုၤ, မ့ၢ်ကၠီမနုၤ, တၢ်အသံခါပာ်ထီၣ်လၢတၢ်ဟီၣ်ခိၣ်. ပှၤနီၢ်က့ၤတၢ်ကအိၣ်နီၤ, ဟီၣ်ခိၣ်ဘၣ်တီၢ်ဘၣ်တပျၢ်နီၤ, နမၤထံဘၣ်ပှၤသူၣ်အီၤထံတသ့လၢၤဘၣ်န့ၣ်, ထံတချုးကဒုလီၤခါန့ၣ် နဘၣ်သူၣ်အီၤလၢအလီၢ်ဘၣ်ကျဲဘၣ်, နပာ်လီၤတၢ်တဘီ ပကက့ၤလၢဖဲန့ၣ်ဒီး, မ့ၢ်နက့ၤထီၣ်တၢ်ဖီခိၣ်, အခီအံၤက့ၤထီၣ်တၢ်ဖီခိၣ်တန့ၢ်ဘၣ်န့ၣ် တၢ်က့ၤမၤကျီလီၤန့ၣ်, တၢ်က့ၤထီၣ်မၤလီၤတၢ်ဖီခိၣ်ဧါ. ယကမၤပျီမ့ၢ်မး ယကက့ၤထီၣ်လီၤ, နတၢ်တဟဲက့ၤလီၤ, နတၢ်က့ၤတတဲာ်ဘၣ်ဟဲက့ၤနီၤ, ယတဂ့ၤ ယတၢ်ထူပျီတၢ်ကပၤခါအံၤ, နထံၣ်ထီၣ်န့ၣ်, ထူအီၤန့ၣ်စ့တ့ၢ်, တဟီဘူဘၣ်, တၢ်တနီတမံၤဘၣ်, လီၤလဲၤတၢ်တဂ့ၤ, နဟးကူၣ်အညၣ်ဖိန့ၣ် နဟးလၢပံာ်ကျါန့ၣ်, မၤထီၣ်ဒီးလဲၤဘူၣ်က့ၤဘူၣ်န့ၣ် ဟဲထီၣ်မ့ၢ်က့ၤ, အအံၤအံၤ အပှၤမ့ၢ်လူၤဆူန့ၣ် ကနၣ် ကနၣ် အကၠီညါလီၤဒီးတၢ်မနုၤလီၤလဲၣ်. အကၠီညါလီၤဒီး တဒံထါကဘၣ်ဒီး, တဒံထါကဘၣ်တနီၤ, မ့ၢ်ကညါကၠီသ့ၣ်တၢ်ပျၢ်လီၤကးခွံဘ့ၣ်, ခွံဘ့ၣ်ဘ့ၣ်ဘ့ၣ်တဆံဆံလီၤ, တတၢ်ပျံၤကဲခါန့ၣ်ယအိၣ်လၢ ဆီပျၢ်ဘူးလိာ် ဆီပျၢ်ဘူးလိာ်, ကီးလၢယမိၢ်တံၤဘျဲၣ်လၢတံၤတုၤလၢန့ၣ်, နစးပျၢ်ဘူးဂၤန့ၣ် ယတထံၣ်ဘၣ် ယတထံၣ် လၢတံၤဆီပျၢ်ဘူးလီၤ ဘၣ်ထုကညီဆီဖျၢၣ်ဆီဖျၢၣ်, နတတဲနၤလၢအရေးကြီးလီၤ, တကန့ၣ် ကီးလၢ ယတၢ်ပူခိၣ်အဖူန့ၣ်ထံၣ်, အပှ့ၤဘၣ်အပှ့ၤဒိၣ်ပသ့လီၤက့ၤလီၤကီး ဟးလူၤထဲက့ၤ, ဘၣ်န့ၣ်ညၣ်အုၣ်နီၤ ညၣ်အုၣ်လၢယကစၢ်တိၢ်နီၤ, တမ့ၢ်ပယီၤတိၢ်ဘၣ် ယပှၤကညီတိၢ်ယကစၢ်လၢ ပမၤအီၣ်ညၣ်ဘၣ်ကစၢ်တိၢ်, ဘၣ်ယမိၢ်ကတံၤဖျၢၣ်လၢန့ၣ် ပလဲၤဟံးက့ၤလၢလီၤက့ၤနီၤ, မ့ၢ်သးလၢပနုာ်ဖျၢၣ်, ဒိၣ်သးလၢတၢ်သး, နဖျၢၣ်လူၤသး နဒိၣ်ဘၣ်ဂၤန့ၣ်, ဒိၣ်ဘၣ်မး, နပျဲနမ့ၢ်တၢ်သး နတၢ်ဘၣ်တၢ်သး, ဘၣ်မးတၢ်သးမး, ခီဒုးဘီမုၢ်ဂၤဘီတၢ်နၤကါတထံၣ်လၢမးနီၤ, ဘီယဆိစးပျၢ်ပူလဲၣ်ဖျၢၣ်, တီက့ၤတဘၣ်, ယယါထီၣ်နၤလၢထံလီၤသံလီၤ, တၢ်ဂၤအံၤအရေးကြီးမး, မး အရေးကြီးလၢပထၢလၢအရေးကြီးလီၤမး, တရေးကြီးဖးပတဲမးနၤယယါထီၣ်, အစပၢ်, ကစကပၢ်, လၢတပၢ်ဘျၢၣ်တထံၣ်ဘၣ် တပၢ်ဘျၢၣ်တက့ၤထဲခိၣ်ပ့ၣ်, တၢ်မနုၤအဘူးလၢတၢ်တခါန့ၣ်, ဖျိဖျိဒီးပံညါန့ၣ်, တၢ်ဘျ့ဟါ, ပှၤဒ် တီၢ်ထီၣ်လၢတၢ်ဖီခိၣ်ကဲဒီး, ဝံတၢ်စံၣ်တီၢ်ထီၣ်လၢအဖီခိၣ်သူလံ. ဟဲ တကယ်လို့များ ပှၤညါထံမ့ၢ်ဟဲဒိၣ်ထီၣ်န့ၣ် ပကဒီးဝဲဒၣ် ပကတ့ၢ်လၢသ့ၣ်ဖျၢၣ်နီၤ, ကတ့ၢ်သ့ၣ်ဖျၢၣ်န့ၣ် ထီၣ်ဘီမး, ထီၣ်ဘီန့ၣ် ဘၣ်ဒီးမးလၢကတ့ၢ်နီၤ, ယကတ့ၢ်ဂၤကဲကိၣ်လိာ်ဃာ်တဲတၢ်ဂၤ